ပှၤလၢအဂ့ၤကိးဂၤဒဲး, တၢ်ဘျုး တၢ်ဘျုး, ဆိပစံးဘျုးကစၢ်ယွၤ လၢအပာ်မူပှၤ ပထံၣ်လိာ်ကဒီးကသးပှဲၤ ဘၣ်လီၤဘၣ်စး လၢပကအိၣ်သကိးလိာ်ပသးလၢကစၢ်ယွၤကလုၢ်ကထါအတၢ်မ့ၢ်တၢ်, ဒီးပမ့ၢ်ကွၢ်တနံၤညါအံၤ ကစၢ်ယွၤဆှၢခီဖျိပှၤ 4 လါတလါ တုၤဝဲဒၣ်လၢအကတၢၢ်တသီစ့ၢ်ကီးလံ. ကစၢ်ယွၤမ့ၢ်ဘၣ်အသးဒီး ပကထံၣ်လိာ်ကဒီးပသးလၢ 5 လါတလါအပူၤ ဘၣ်သ့ၣ်သ့ၣ်, မ့ၢ်တဘၣ်အသးဒ်ပမၤတဘၣ်ဘၣ်. တၢ်ခဲလၢာ်အိၣ်လၢကစၢ်စုပူၤလီၤ. ဒီးတဂီၤညါအံၤ ပစံးဘျုးသရၣ်ဒိၣ်ဒီး တၢ်အိၣ်ဖှိၣ်ပှၤဘၣ်မူဘၣ်ဒါ လၢဟ့ၣ်ခွဲးဟ့ၣ်ယာ်ကဒီးပှၤ တဆၢကတီၢ်ဖိ တဆၢကတီၢ်ဖိ, အဃိဒီးပစံးဘျုးက့ၤ ပှၤလၢဟ့ၣ်ခွဲးဟ့ၣ်ယာ်ပှၤကိးဂၤဒဲး, ဒီးယွၤပှၤမုၣ်ကိးဂၤဒဲး, ဒီးပှၤလၢအမၤသကိးတၢ်ကိးဂၤဒဲးစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ လၢအပူၤကွံာ် ပလဲၤတၢ်က့ၤတၢ်ညီဒံး သိသ့ၣ်တဖၣ်ဒီး ပပှ့ၤအီၤညီဒံးအခါဒီး ပမၤဘၣ်တၢ်မုာ်, ပမၤဘၣ်တၢ်တမျိုး, ပမ့ၢ်ကွၢ်အဘူးကတၢၢ်လၢမိၢ်ခရံာ်တၢ်အိၣ်ဖှိၣ်တဖုအံၤအပူၤန့ၣ် ပမၤဘၣ်ခရံာ်အိၣ်ဖျဲၣ်, ပမၤဘၣ်ခရံာ်အိၣ်ဖျဲၣ်ခံဘျီ, ပကွဲပှၤလၢအတနၢ်ဟူဘၣ်ဒံး ကစၢ်ယွၤကလုၢ်ကထါသ့ၣ်တဖၣ် ပှဲၤလီၤ, ပှဲၤလီၤ. ဒီးခရံာ်တၢ်အိၣ်ဖှိၣ်အံၤ ဒုးအီၣ်ဒုးအီဝဲသ့ၣ်, ဒီးပမၤဘၣ်ခရံာ်ဂဲၤဆၢထၢၣ်သမူထီၣ်က့ၤဒုးတဘျီ, အတနံၤမၤတထီၣ်ဘးလၢၤဘၣ်, ခီဖျိလၢတၢ်ဂ့ၢ်အမံၤအဃိမ့ၢ်နီၤ. ဒီးပနာ်ဒုးပနၢ်ပၢၢ်သ့လၢပှၤလၢအအိၣ်လၢဝ့ၢ်တီအူအကပိာ်ကပၤ လၢအတမ့ၢ်ခရံာ်ဖိအသဝီသ့ၣ်တဖၣ် အတနၢ်ဟူယွၤသးခုကစီၣ်ဒုး ပအိၣ်ခါကၢ်ကၢ်အီၤလီၤမ့ၢ်နီၤ. အဃိဒီးဖဲပမၤသ့ဒီးပမၤန့ၢ်အခါဒုးဒီးပမၤတ့ၢ်လီၤ. အါန့ၢ်ဒိၣ်န့ၢ်အံၤဒီးပမၤတသ့ပမၤတဘၣ်အီၤဘၣ်. အဃိဒီးခဲကနံၣ်ဒုးမ့ၢ်တၢ်ကီတၢ်ခဲအဆၢကတီၢ်လီၤ. အဃိဒီး ဒ်လဲၣ်ဒ်လဲၣ် မ့ၢ်ဒၣ်ကစၢ်ယွၤ ပာ်မူပှၤအံၤန့ၣ် အိၣ်ဝဲဒၣ်အခီပညီ အိၣ်ဝဲဒၣ်ဒိၣ်မးအလီၢ်ဒၣ်လၢပကဘၣ်သ့ၣ်ညါန့ၣ်လီၤ. အဃိဒီး ပမ့ၢ်ကွၢ်လၢ စီၤပီလူးအတၢ်အိၣ်မူန့ၣ် ကစၢ်ယွၤလိၣ်ဘၣ်အီၤလၢပှၤကလုာ်တဖၣ် ဒီးစီၤပၤတဖၣ်အဂီၢ်, ပထံၣ်ဘၣ်ဖဲ မၤတၢ်အဆၢဒိၣ် 9 အဆၢဖိ 15 ကစၢ်ယွၤတဲဝဲဒၣ် စီၤအၤနနံၤန့ၣ်, ပှၤတဂၤအံၤန့ၣ် ယကသူအီၤ, ယကသူအီၤလၢပှၤကလုာ်အဂုၤအဂၤသ့ၣ်တဖၣ်အကျါ, ဒီးလၢစီၤပၤသ့ၣ်တဖၣ်အကျါ, အဃိဒီးလဲၤမၤဘျါက့ၤအီၤ, ဒိးစူၢ်ဒိးဘျၢအီၤ, စံၣ်တဲၤတဲလီၤအီၤ. အဃိဒီးတနံၤညါအံၤ ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ် ကစၢ်ယွၤလိၣ်ဘၣ်ပှၤအလီၢ်အိၣ်န့ၣ် ပကဘၣ်သ့ၣ်ညါလီၤ. ကစၢ်ယွၤလိၣ်ဘၣ်ပှၤအလီၢ်အိၣ်အဃိဒီး ကစၢ်ယွၤပာ်မူပှၤလီၤနီၤ. ကစၢ်ယွၤမ့ၢ်တလိၣ်ပှၤန့ၣ် တပာ်မူပှၤဘၣ်. လိၣ်ဘၣ်ပှၤဖးဒိၣ်ဖးဒိၣ်အဃိပာ်မူပှၤ, ဒီးအလီၢ်လၢပကဘၣ်သ့ၣ်ညါပလီၢ်နီၤ. ပမ့ၢ်ကွၢ်သရၣ်ယူဒၤသးအတၢ်အိၣ်မူစ့ၢ်ကီး, ကစၢ်ယွၤလိၣ်ဘၣ်အီၤလၢထံကီၢ်လၢမုၢ်ထီၣ်သ့ၣ်တဖၣ်နီၤ. တနံၤညါအံၤ အဝဲဒၣ်မ့ၢ်ပှၤမုၢ်နုာ်ဖိနီၤ, အဝဲမ့ၢ်ပှၤမုၢ်နုာ်ဖိ, ဘၣ်ဆၣ်ကစၢ်ယွၤန့ၣ်လိၣ်ဘၣ်ဒီးလၢပှၤမုၢ်ထီၣ်အဂီၢ်နီၤ. ဒီးအဝဲန့ၣ် တမၤတၢ်သးခုကစီၣ်ဒ်တၢ်ဘၣ်အသးဘၣ်နီၤ. မ့ၢ်မၤဝဲလၢမုၢ်နုာ်သ့မးဧၢ, ဘၣ်ဆၣ်အဝဲမၤတၢ်သးခုကစီၣ်လၢကစၢ်ယွၤလိၣ်ဘၣ်အီၤအလီၢ်မးနီၤ. အဃိဒီးပမၤတၢ်ဒ်မ့ၢ်လံ, ပမ့ၢ်မၤတၢ်လၢပအဲၣ်ဒိးမၤအလီၢ်ဒ်န့ၣ် ကမ့ၢ်ဒၣ် ပမၤတၢ်ဒ်တၢ်ဘၣ်ပသးလီၤမးနီၤ. ပမ့ၢ်မၤတၢ်လၢကစၢ်ယွၤလိၣ်ဘၣ်ပှၤအလီၢ်ဒီး ကမ့ၢ်ဝဲဒၣ် ပမၤတၢ်လၢကစၢ်ယွၤဘၣ်အသးန့ၣ်လီၤ. အဃိဒီးတနံၤညါအံၤ ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်ဝဲဒၣ် မးသဲအဆၢဒိၣ် 9 အဆၢဖိ 37, 38 န့ၣ် တဲဝဲဒၣ်နီၤ, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲလီၤနီၤ, ကူးဘုအလီၢ်အိၣ်အါမး, မ့မ့ၢ်ပှၤမၤတၢ်ဖိတဖၣ်အိၣ်စှၤဂၤ, မၤသးဒ်န့ၣ်ဒီး ဃ့ကုၢ်တၢ်အလီၢ်ကစၢ်, ဒ်သိးအကမၢလီၤပှၤမၤတၢ်ဖိ ဆူပှၤကူၣ်တၢ်အလီၢ်. အခီပညီအဲၣ်ဒိးတဲဝဲဒၣ်လၢ တနံၤညါအံၤ ပကဘၣ်ဃ့တၢ်လၢကစၢ်ယွၤအအိၣ်လၢ ကစၢ်ယွၤဧၢ, မ့ၢ်နကမၢယလဲၤကူၣ်တၢ်လၢဖဲလဲၣ်. အဃိဒီးတနံၤညါအံၤအလီၢ်လၢပကဘၣ်သံကွၢ်လီၤက့ၤပသးနီၤ, မ့ၢ်ပဃ့ကူၣ်ကူးဘုအလီၢ် ပဃ့ကစၢ်ယွၤဝံၤလံဧါ, မ့ၢ်ပဃ့ကစၢ်ယွၤဝံၤလံဧါ. ဒီးအခဲအံၤန့ၣ် ကစၢ်ယွၤမၢလီၤပှၤလၢကူးဘုအလီၢ်တတီၤတီၤလံဧါ. အခဲအံၤန့ၣ် ကစၢ်ယွၤမၢလီၤပှၤလၢကူးဘုအလီၢ်တတီၤတီၤလံဧါ. ဒီးအခဲအံၤန့ၣ် မ့ၢ်ပစးထီၣ်ကူးဘုလံဧါ. အဝဲအံၤန့ၣ်မ့ၢ်တၢ်တခါလၢပကဘၣ်ဆိကမိၣ်ကိးဆၢကတီၢ်ဒဲး ပဝဲလၢဒိၣ်တုာ်ခိၣ်ပှဲၤသ့ၣ်တဖၣ်နီၤ, မ့မ့ၢ်သူၣ်ဘီၣ်သးစၢ်ကၠိဖိသ့ၣ်တဖၣ်န့ၣ် မ့ၢ်မၤလိတၢ်အဆၢကတီၢ်န့ၣ် မၤလိတၢ်, တၢ်မၤလိတၢ်လၢ်လၢကစၢ်ယွၤဟ့ၣ်ပှၤန့ၣ် ဟံးတၢ်အလၢာ် ဟံးတုၤလၢပှၤလုၢ်ပှၤတချ့ ပဖျီၣ်စိ, ဝဲန့ၣ်အဆၢကတီၢ်ဘၣ်ဝဲန့ၣ် သုကထံၣ်ဘၣ်က့ၤ အခီအဘူးအလဲ အသူအသၣ် အခီပညီသ့ၣ်တဖၣ်အါအါလီၤနီၤ. ဖဲသုသးစၢ်အခါန့ၣ် သုလဲၤမၤကဒံကဒါတသ့ဘၣ်. တၢ်လၤဒီးသုတဟံးအလၢအပှဲၤဝဲန့ၣ် သုသူၣ်ဘၣ်သးဘၣ်ဝဲန့ၣ် တၢ်ကီတၢ်ခဲကဘၣ်သ့နီၤ. အဃိဒီးဖဲသးစၢ်အဆၢကတီၢ် မၤလိတၢ်အဆၢကတီၢ်န့ၣ် တဘၣ်သူၣ်ကဒံသးကဒါတဂ့ၤ, မၤလိတၢ်, ဟံးန့ၢ်တၢ်မၤလိလၢလၢပှဲၤပှဲၤ, တုၤလီၤဆၢကတီၢ်လၢ နကဃ့ကစၢ်ယွၤလၢကူးဘုအလီၢ်ဝဲန့ၣ် လၢနလဲၤကူးတၢ်အလီၢ်န့ၣ် ကစၢ်ယွၤကကတဲာ်ကတီၤတၢ်အဂ့ၤကတၢၢ်လၢနဂီၢ်လီၤမ့ၢ်နီၤ. အဃိဒီးတဂီၤညါအံၤန့ၣ် ပကအိၣ်သကိးလီၤပသး ဒီးပကဆိကမိၣ်တၢ်ဂ့ၢ်ခိၣ်တီဖိလၢ ဒိးသူပသးလၢယွၤလိၣ်ဘၣ်ပှၤအလီၢ်, ဒိးသူပသးလၢယွၤလိၣ်ဘၣ်ပှၤအလီၢ်, မ့တမ့ၢ်ဘၣ်ဒီးဒိးသူနသးလၢယွၤလိၣ်ဘၣ်နၤအလီၢ်. မ့မ့ၢ်ပှၤဟီၣ်ခိၣ်ဖိအတၢ်မၤဒ်န့ၣ် တဒိးသူနသးလၢအဘၣ်နသးသ့မးဧၢ, အနံၣ်ခါဒ်တမ့ၢ်တၢ်ကါဒိၣ်ဘၣ်. ဘၣ်ဆၣ်မ့မ့ၢ်လၢကစၢ်ယွၤအဘီအမုၢ်တၢ်သးခုကစီၣ်အဂီၢ်ဒ်န့ၣ် မ့မ့ၢ်ဝဲဒၣ်လၢကစၢ်ယွၤလိၣ်ဘၣ်နၤအလီၢ်ဒီး အဂ့ၤကတၢၢ်လီၤ. ဘၣ်မနုၤအဃိလဲၣ်, ကစၢ်ယွၤလိၣ်ဘၣ်ပှၤအလီၢ်အိၣ်, လိၣ်ဘၣ်ပှၤအလီၢ်အိၣ်အဃိဒီးတနံၤညါအံၤ ကစၢ်ယွၤပာ်မူပှၤလီၤ. အဃိဒီးကစၢ်ယွၤဟ့ၣ်ဃာ်ပှၤ တၢ်လၢအတဒ်သိးလီၤအသးသ့ၣ်တဖၣ် ဒ်သိးပကမၤသကိးတၢ်န့ၣ်လီၤ. အဃိဒီးတနံၤညါအံၤ ပကဆိကမိၣ်လီၤ တၢ်ဂ့ၢ်ဖိလၢ ပကဒိးသူပသးလၢကစၢ်ယွၤလိၣ်ဘၣ်ပှၤအလီၢ်. တၢ်ဂ့ၢ်တၢ, တၢ်ဂ့ၢ်တၢန့ၣ် သ့ထံၣ်တၢ်လီၢ်လၢယွၤလိၣ်ဘၣ်နၤ, မ်ပကသ့ထံၣ်တၢ်လီၢ်လၢကစၢ်ယွၤလိၣ်ဘၣ်ပှၤ လီၤ, ဝဲပထံၣ်ဒၣ်တၢ်လီၢ်ထဲပလိၣ် ဖဲပှၤလိၣ်ဘၣ် ပှၤကညီလိၣ်ဘၣ်ပှၤ, ဘၣ်ဆၣ်ပကသ့ထံၣ်တၢ်လီၢ်လၢကစၢ်ယွၤလိၣ်ဘၣ်ပှၤ. ပမ့ၢ်ကွၢ်ဖဲယိၤဟၣ်အဆၢဒိၣ် 4 အဆၢဖိ 35 နီၤ, ယိၤဟၣ်အဆၢဒိၣ် 4 အဆၢဖိ 35 န့ၣ် တဲဝဲဒၣ်, သုစံးသုဝဲ, အိၣ်ဒံး 4 လါဒီး ကဘၣ်ကူးတၢ်အလီၢ်တမ့ၢ်ဘၣ်. ကွၢ်ကွၢ်, ယစံးဘၣ်သု, ကျ့ထီၣ်သုမဲာ်ဒီးကွၢ်စံၣ်အိၣ်ပှဲၤအိၣ်တက့ၢ်. အဂ့ၢ်ဒ်အံၤ, ခဲကနံၣ်အံၤ ဘူးဂီၤထီၣ်လံ, အတၢ်ကူးအလီၢ်ဘၣ်လံ. ကစၢ်ယ့ၣ်ၡူးခရံာ်အတၢ်ထံၣ်အီၤန့ၣ် ခဲကနံၣ်အံၤအဆၢကတီၢ်ဘၣ်လံ, ခဲကနံၣ်အံၤအဆၢကတီၢ်ဘၣ်လံ. မ့မ့ၢ်ပဝဲသ့ၣ်ပှၤဟီၣ်ခိၣ်ဖိအတၢ်ထံၣ်အီၤန့ၣ် အိၣ်ဒံး 4 လါဒံး, အိၣ်ဒံး 4 လါဒံး, ယကမၤလိအါထီၣ်တၢ်ဒံး, ယတချုးဒံးဘၣ်, ယကမၤဆိအအံၤတခါဒံး, ယကမၤဆိအနံၤတခါဒံး. အဃိဒီး လံာ်စီဆှံအံၤန့ၣ်ပာ်ဖျါဝဲဒၣ်နီၤ, သုစံးသုဝဲ, အိၣ်ဒံး 4 လါမးကဘၣ်ကူးဘုအကတီၢ်နီၤ, ဘၣ်ဆၣ်ယတဲသုနီၤ, ယတဲသု, အခဲအံၤန့ၣ် ကူးဘုအကတီၢ်ဘၣ်လံနီၤ. ကူးဘုအကတီၢ်, အခဲအံၤကူးဘုအကတီၢ်ဘၣ်လံ. အခီပညီ အခဲအံၤ ပှၤလၢနၢ်ဟူတၢ်သးခုကစီၣ်ဒီးကပီၢ်ယၢ်လီၤက့ၤအသးသ့ၣ်တဖၣ်န့ၣ် အိၣ်ဝဲဒၣ်အါကံလၢပခိၣ်ပဃၢၤလံ. အခဲအံၤပှၤဃုကစၢ်ယွၤလံ. အခဲအံၤပှၤလိၣ်ဘၣ်ကစၢ်ယွၤနီၢ်နီၢ်လံ. အခဲအံၤန့ၣ် တၢ်ဆၢကတီၢ်အခဲအံၤန့ၣ် တုၤဃီၤလံနီၤ. အဃိဒီးမ်ပကမ့ၢ်ပှၤသ့ၣ်တဖၣ်လၢ သ့ထံၣ်တၢ်လီၢ်လၢကစၢ်ယွၤလိၣ်ဘၣ်ပှၤန့ၣ်လီၤ. အဃိဒီးဘၣ်ဃးဒီးတၢ်ဂ့ၢ်တၢဖီခိၣ်န့ၣ် တၢ်မၤလိလၢပကဟံးန့ၢ်အီၤဒ်န့ၣ် တချုးလၢပဒိးသူပသးန့ၣ် မ်ပကဃုဆိ မ့ၢ်ကစၢ်ယွၤလိၣ်ဘၣ်ပှၤလၢတၢ်လီၢ်ဖဲလဲၣ်နီၤ. အဝဲအံၤမ့ၢ်တၢ်ကါဒိၣ်ဒိၣ်မးလီၤ. ပမ့ၢ်အဲၣ်ဒိးမၤလီၤဖဲပလိၣ်ဘၣ်အလီၢ်, ပမ့ၢ်အဲၣ်ဒိးမၤလီၤဖဲပမၤအလီၢ်ဒ်န့ၣ် ဘၣ်ကမ့ၢ်ကစၢ်ယွၤပာ်အသး, ဒီးဘၣ်ကမ့ၢ်စ့ၢ်ကီးကစၢ်ယွၤအတၢ်မၤ, အဝဲအံၤမ့ၢ်တၢ်တခါလၢပကဘၣ်ဆိကမိၣ်အီၤလီၤတံၢ်လီၤဆဲးလီၤ. မ့တမ့ၢ်လၢတၢ်လီၢ်လၢယွၤလိၣ်ဘၣ်ပှၤန့ၣ် မ့ၢ်ဒၣ်တၢ်လီၢ်လၢပလိၣ်ဘၣ်ဒီးပအဲၣ်ဒိးမၤန့ၣ်လီၤ. အဃိဒီးတနံၤညါအံၤ မ့ၢ်တၢ်တခါလၢပကဘၣ်ဆိကမိၣ်အီၤလီၤတံၢ်လီၤဆဲးဒီး မ့ၢ်တၢ်တခါလၢပသုတသုဆၢသုကတီၢ်အီၤစ့ၢ်ကီး. ဘၣ်မနုၤ တၢ်ဆၢကတီၢ်ကၢ်လီၤ တနံၤညါအံၤ တၢ်ကိၢ်ဆူၣ်ဒိၣ်မး ဒီးတၢ်မၤသံမၤဝီသ့ၣ်တဖၣ်စ့ၢ်ကီးအါဒိၣ်မး. ဝဲနာ်က့ပဘၣ် ready လီၤ. မ့ၢ်ပကသံ, ပကသံဒ်လဲၣ်နီၤ ပကဘၣ် ready လီၤ. ပကသံဒ်လဲၣ်, ပကသံဒ်လဲၣ်မး ပတဲတဘၣ်ဘၣ် ခဲအံၤနီၤ. ပဟးဟးပသံသ့လီၤနီၤ, ပအိၣ်ဒီးပသံသ့လီၤ, ပမၤတၢ်သးခုကစီၣ်အံၤန့ၣ်ဒီးပသံသ့လီၤ အခဲအံၤန့ၣ်နီၤ. ပစုတူၢ်ခီၣ်တူာ်ဒီးသ့စ့ၢ်ကီးလီၤနီၤ. ပနၢ်ဟူပဒီပုၢ်ဒီဝဲၢ်လၢပအဲၣ်ဘၣ်အီၤတနီၤ ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ် တပာ်ဒ်ပသးတမုာ်ဘၣ်, တပာ်ဒ်ပသးခုလၢအဝဲသ့ၣ်မ့ၢ်မၤထူရၤ, အဝဲသ့ၣ်ညိကွံာ် အပီၢ်အလီသ့ၣ်တဖၣ်လၢကစၢ်ယွၤအဂီၢ်, တပာ်ဒ်ပှၤသ့ၣ်တဖၣ်အံၤမ့ၢ်မၤထူရၤ, ပသးခုစၢၤအီၤ. ပဝဲစ့ၢ်ကီး ပကဘၣ်မုၢ်လၢ်ဒ်န့ၣ်လီၤ. မ့ၢ်ကဲထီၣ်ဒီးပကမ့ၢ်မၤထူရၤလၢကစၢ်ယွၤအဂီၢ်လီၤ. ပကဘၣ်သူၣ်မံသးမုာ်လီၤ. ပလဲၤပျံၤတသ့ဘၣ်. အဃိဒီးတၢ်ခဲလၢာ်အိၣ်ဒၣ်လၢကစၢ်ယွၤအစုပူၤလီၤ. အဃိဒီး ဒ်တၢ်ဂ့ၢ်တၢအသိးလီၤ. မ့ၢ်ဒၣ်ပကသ့ထံၣ်တၢ်လီၢ်လၢကစၢ်ယွၤလိၣ်ဘၣ်ပှၤ, ပမ့ၢ်သ့ၣ်ညါလၢတၢ်လီၢ်ဝဲအံၤ ကစၢ်ယွၤလိၣ်ယၤလီၤဒီး ပလီၢ်ဝဲဒၣ်လၢပဒိးသူပသးလီၤ. အဃိဒီး မ်ပကမ့ၢ်ပှၤသ့ၣ်တဖၣ်လၢ ဒိးသူဒၣ်ဝဲအသးလၢကစၢ်ယွၤလိၣ်ဘၣ်ပှၤအလီၢ်န့ၣ်တက့ၢ်. ဒီးတၢ်ဂ့ၢ်ခံဘီတဘီနီၤ, တၢ်လီၢ်လၢယွၤလိၣ်ဘၣ်ပှၤန့ၣ် ကဲဘျုးလၢပှၤဂၤအဂီၢ်နီၤ. တၢ်လီၢ်လၢယွၤလိၣ်ဘၣ်ပှၤန့ၣ် ကဲဘျုးဝဲဒၣ်လၢပှၤဂၤအဂီၢ်နီၤ. လံာ်စီဆှံအဆၢသ့ၣ်တဖၣ်ဒုးအိၣ်အါမးလီၤ. ဘၣ်ဆၣ်အဲၣ်ဒိးတဲဒၣ်ထဲတဆၢဖိလၢ 1 ပ့းတရူးအဆၢဒိၣ် 4 အဆၢဖိ 10 နီၤ. 1 ပ့းတရူးအဆၢဒိၣ် 4 အဆၢဖိ 10 န့ၣ်တဲဝဲဒၣ်, ဒီးပှၤဂ့ၤကွၢ်ယွၤအဘျုးအဖှိၣ်အကလုာ်ကလုာ်အဃိန့ၣ်, အံးက့ၤကွၢ်က့ၤလိာ်သုသးဒ်သုန့ၢ်တၢ်ဘျုးတၢ်ဖှိၣ်တဂၤဒီးတဂၤအသိးန့ၣ်တက့ၢ်. ခီပညီ ကစၢ်ယွၤန့ၣ် မၤဘျုးပာ်စၢၤပှၤလၢမုၢ်တနံၤန့ၣ် ကသူပှၤလၢအလိၣ်ဘၣ်ဝဲအလီၢ်လီၤ. အဃိဒီးဒ်မိၢ်ကပတဲတ့ၢ်အသိးလီၤ. ဖဲပသူၣ်ဘီၣ်သးစၢ်အခါ မၤလိတၢ်န့ၣ် မၤလိစၢ်ဃီ, မၤလိသးကဒံကဒါတဂ့ၤ, မၤလိတုၤလၢအကတၢၢ်, ဘၣ်ဃးတၢ်ဒ့တၢ်အူဧါ, ဘၣ်ဃးဒီးလံာ်လဲၢ်ဧါ, ဘၣ်ဃးဒီးတၢ်မနုၤဧါ, စုသ့ဧါ, တလိၣ်ဘၣ် ဖဲလဲၣ်တခါဂ့ၤဂ့ၤလီၤ. ထုးအီၣ်ကွၢ်အီၣ်တၢ်မ့ၢ်ဂ့ၤ, ဖီၣ်အီၣ်ဒံးဖီၣ်အီၣ်ညၣ်မ့ၢ်ဂ့ၤ, နမ့ၢ်သ့ဒ်လဲၣ်ဒ်လဲၣ်န့ၣ် မ့ၢ်တၢ်လၢ်လၢကစၢ်ယွၤဟ့ၣ်နၤလီၤ. တၢ်လၢ်လၢကစၢ်ယွၤဟ့ၣ်ဃာ်နၤန့ၣ် တဘၣ်ကၢၣ်တဂ့ၤ, မၤအီၤတုၤလၢအကတၢၢ်လီၤတံၢ်လီၤဆဲးနီၤ. ဒီးမုၢ်တနံၤန့ၣ် တၢ်လၢ်လၢကစၢ်ယွၤဟ့ၣ်ဃာ်နၤ လိၣ်ဝဲဒၣ်အလီၢ်န့ၣ် ကစၢ်ယွၤကဒုးထံၣ်နၤသပှၢ်ကတၢၢ်လီၤ. ကစၢ်ကဒုးထံၣ်နၤသပှၢ်ကတၢၢ်လီၤ. နမ့ၢ်တသ့တၢ်နီတမံၤဒ်နသးကလဲၤဒိးသူအီၤနသးလၢတၢ်မနုၤလဲၣ်. နတသ့တၢ်နီတမံၤဒ်တဲ ပတသ့အီၤဘၣ်န့ၣ် ပတဲန့ၣ်ဒီးပတမ့ၢ်အီၤလၢပသ့ဘၣ်. နာ်က့ လၢပတသ့ၣ်ညါအပူၤန့ၣ်အိၣ်နီၤ, ပဘၣ်သ့ၣ်ညါလၢ ကစၢ်ယွၤဟ့ၣ်ပာ်ပှၤတၢ်လၢ်လၢအတဒ်သိးသ့ၣ်တဖၣ်န့ၣ်အိၣ်ဝဲနီၤ. အဃိဒီးဘၣ်ဃးဒီးတၢ်ဂ့ၢ်ခံဘီတဘီအပူၤန့ၣ် တၢ်မၤလိလၢပကဟံးန့ၢ်အီၤန့ၣ်နီၤ, မ်ပသုတမ့ၢ်ပှၤလၢဒိးသူသးလၢတၢ်လီၢ်လၢပအဲၣ်ဒိးမၤတဂ့ၤနီၤ. ပမ့မ့ၢ်ပှၤသ့ၣ်တဖၣ်လၢဒိးသူသးလၢတၢ်လီၢ်လၢပအဲၣ်ဒိးမၤန့ၣ် တမ့ၢ်လၢကကဲဘျုးလၢပှၤဂၤအဂီၢ်ဘၣ်နီၤ, တမ့ၢ်ကကဲဘျုးဒၣ်လၢပဂီၢ်လီၤ. ဘၣ်မနုၤန့ၣ် တၢ်လီၢ်လၢပအဲၣ်ဒိးမၤန့ၣ် ပကွၢ်ဆိဘၣ်စၢၤလၢကဲဘျုးလၢပဂီၢ်တမ့ၢ်, ကကဲဘျုးလၢယဖိကထီၣ်ကၠိအဂီၢ်အဃိ ယကအိၣ်ဖဲအံၤ, ကကဲဘျုးလၢ ဘူၣ်ဒီးတၢ်ဆါဟံၣ် ဘူၣ်ဒီးတၢ်မနုၤအဃိ ပကအိၣ်ဖဲအံၤ, အဝဲန့ၣ်တကဲဘျုးဒၣ်လၢပှၤဂီၢ်ဘၣ်, ကဲဘျုးဒၣ်လၢပဂီၢ်လီၤ. ဘၣ်ဆၣ်တနံၤညါအံၤ ကစၢ်ယွၤန့ၣ်သးလီဝဲဒၣ်လၢ ပတၢ်အိၣ်မူန့ၣ် ကကဲဘျုးလၢပှၤဂၤအဂီၢ်လီၤ. အဃိဒီးတနံၤညါအံၤ တၢ်ဂ့ၢ်ခံခါတခါ ပကဆိကမိၣ်အီၤလီၤတံၢ်လီၤဆဲး, ပမ့ၢ်ဒိးသူပသးလၢတၢ်လီၢ်လၢကစၢ်ယွၤလိၣ်ဘၣ်ပှၤန့ၣ် ကကဲဘျုးလၢပှၤဂၤအဂီၢ်သပှၢ်ကတၢၢ်, ဒီးပှၤကသးခု, ပှၤကသးခုလၢပဂီၢ်စ့ၢ်ကီးန့ၣ်လီၤ. တၢ်လီၢ်မ့ၢ်တအိၣ်အါအါမးလၢပဟံၣ်ပူၤဃီပူၤဒၣ်လဲာ်, ပကကဲထီၣ် ဟံၣ်ဖိဃီဖိသူၣ်ခုသးခုဘၣ်ပှၤ လိၣ်ဘၣ်ပှၤမ့ၢ်နီၤ. တဘျီတဘျီန့ၣ် တဘၣ်တဲလၢတၢ်လီၢ်အဂၤန့ၣ် လၢပဟံၣ်ပူၤဒၣ်လဲာ် ပှၤတဖျါလၢပှၤတလိၣ်ဘၣ်ပှၤ အိၣ်စ့ၢ်ကီးတၢ်အိၣ်မူတဘျီတခီၣ်နီၤ, တၢ်အိၣ်မူတနီၤနီၤအပူၤမ့ၢ်နီၤ. ပဟံၣ်ဖိဃီဖိမးမ့ၢ်တလိၣ်ဘၣ်ပှၤဘီ မ့ၢ်တၢ်လီၢ်အဂၤ မတၤကလိၣ်အီၤပှၤလဲၣ်နီၤ, ကစၢ်ယွၤလၢဘၣ်ကလိၣ်အီၤပှၤလဲၣ်ဧါနီၤ. အဝဲမ့ၢ်တၢ်တခါလၢပကဘၣ်ဆိကမိၣ်လီၤက့ၤပသးနီၤ. ကစၢ်ယွၤပာ်မူပှၤဒ်န့ၣ် လိၣ်ဘၣ်ပှၤအဃိပာ်မူပှၤ ဒီးကတီၤဃာ်ပှၤ, အဃိဒီးမ်ပသုတတုာ်ဆၢသုကတီၢ်တဂ့ၤ, ဖဲတၢ်လၢ်ဖီလာ်အိၣ်ဒီးပှၤအံၤ လၢအလိၣ်အလီၢ်, ဖဲပတၢ်လၢ် လၢတၢ်လၢ်န့ၣ် အဝဲန့ၣ်ဟ့ၣ်ကလီတၢ်မုာ်, နတသးလီအဘူးအလဲဘၣ်. မ့တမ့ၢ်တၢ်လၢ်န့ၣ် နသးလီအဘူးကလဲခဲလၢာ်လီၤနီၤ. မ့မ့ၢ်တၢ်လၢ်န့ၣ် တၢ်လၢ်န့ၣ် တၢ်ကစၢ်ယွၤဟ့ၣ်ကလီနၤအဃိန့ၣ် နအဲၣ်ဒိးဟ့ၣ်ကလီက့ၤတၢ်လီၤ. အဃိဒီး လၢနတၢ်လၢ်လိၣ်အလီၢ် နမ့ၢ်ထံၣ်ဒီးနမ့ၢ်ဒိးသူနသးဒ်န့ၣ် ကဲထီၣ်တၢ်ဘျုးတၢ်ဖှိၣ်လၢပှၤဂၤအဂီၢ်လီၤ. တၢ်ဂ့ၢ်သၢဘီတဘီ, တီဒီးနတၢ်မၤ, အဝဲအံၤဒုးမ့ၢ်တၢ်အကါဒိၣ်ဒိၣ်မးလီၤ. တၢ်ဂ့ၢ်သၢဘီတဘီန့ၣ် တီဒီးနတၢ်မၤ. ပမ့ၢ်ကွၢ်ဖဲလူၤကၣ်အဆၢဒိၣ် 16 အဆၢဖိ 11, လူၤကၣ်အဆၢဒိၣ် 16 အဆၢဖိ 11 န့ၣ်, မၤသးဒ်န့ၣ်ဒီး လၢတၢ်စုလီၢ်ဖိတဘီဘၣ်န့ၣ် သုမၤမ့ၢ်တတီဘၣ်ဒီး, မ့ၢ်မတၤကအးလီၤသုလၢတၢ်စုလီၢ်လၢအအါသ့ၣ်တဖၣ်လဲၣ်. တၢ်စုလီၢ်ဆံးဆံးဖိမး ပမ့ၢ်တတီလၢပတၢ်မၤ, တၢ်မၤဆံးဆံးဖိမး ပမ့ၢ်တတီန့ၣ်, တၢ်မၤလၢအဒိၣ်အမုၢ်န့ၣ် တမ့ၢ်လၢကစၢ်ယွၤကဟ့ၣ်ပှၤဘၣ်နီၤ. အဃိဒီးတနံၤညါအံၤန့ၣ် တဘျီတဘျီန့ၣ် ပတဆိကမိၣ်လၢပမၤတၢ်န့ၣ် ကစၢ်ယွၤထံၣ်ဘၣ်နီၤ, ပအဲၣ်ဒိးမၤတၢ်လၢပှၤကညီထံၣ်, ပှၤကညီမ့ၢ်ထံၣ်အလီၢ်ဒီး ပအဲၣ်ဒိးဒိးသူပသးလီၤ. ပှၤကညီမ့ၢ်တထံၣ်အလီၢ်ဝဲန့ၣ် ပအဲၣ်ဒိးမၤလီၤ, ပတတီဒီးတၢ်မၤလၢၤဘၣ်, ပအဲၣ်ဒိးမၤဝံၤလီၤတၢ်မံၤဖိမး, တၢ်သ့ၣ်တဖၣ်အံၤတဂ့ၤဘၣ်နီၤ, တၢ်သ့ၣ်တဖၣ်အံၤတဂ့ၤဘၣ်နီၤ. ပမ့ၢ်ကစၢ်ယွၤအဖိလၢပမၤကစၢ်ယွၤအတၢ်မၤန့ၣ် ပှၤကညီထံၣ်တထံၣ်ထံၣ် တၢ်လၢပဘၣ်သ့ၣ်ညါန့ၣ် ကစၢ်ယွၤထံၣ်နီၤ, ဒိၣ်ဂ့ၤဆံးဂ့ၤ တမ့ၢ်တၢ်အကါဒိၣ်ဘၣ်. လိၣ်ဒၣ်ပကတီဒီးပတၢ်မၤလီၤ. လၢတၢ်မၤဆံးဆံးဖိအပူၤ ပမ့ၢ်တီန့ၣ် တုၤကစၢ်ယွၤအနၢ်နံၤပှၤဘီန့ၣ် တၢ်လၢအလိၣ်ဒီးတၢ်မၤန့ၣ် ကစၢ်ယွၤကကွၢ်ထွဲပှၤ ကဟံးပှၤမူဒါသပှၢ်ကတၢၢ်လီၤနီၤ. လၢတၢ်မၤဆံးအပူၤ ပမ့ၢ်တတီန့ၣ် တမ့ၢ်လၢကစၢ်ယွၤဟ့ၣ်ပှၤကဘူၣ်ဘၣ်, တမ့ၢ်လၢဟ့ၣ်ပှၤတန့ၢ်ဘၣ်နီၤ, ဟ့ၣ်ပှၤတဘူၣ်ဘၣ်နီၤ. ဘၣ်မနုၤအဃိလဲၣ်, ပတတီဘၣ်အဃိဒီး ကစၢ်ယွၤစုလီၢ်ခီၣ်ခိၣ်န့ၣ် ကကဲထီၣ်လၢမုၣ်ကီၤလံၢ်အဂီၢ်ဒီး ကကဲထီၣ်က့ၤ တၢ်ခိၣ်ဆူကနၣ်အံၤလၢပဂီၢ်ဒီးပှၤဂၤအဂီၢ်, အဃိဒီးအလီၢ်လၢပကဘၣ်တီဒီးပတၢ်မၤန့ၣ်လီၤ. ပမ့ၢ်တတီဒီးပတၢ်မၤန့ၣ် ပတဲလၢပမၤယွၤတၢ်မၤဘၣ်ဆၣ် ပကဘၣ်ဟးဃ့တၢ်လၢပှၤကညီအအိၣ်, အဝဲအံၤလီၤမဲာ်ဆှးဒိၣ်မး. ပတဲလၢပမၤယွၤတၢ်မၤန့ၣ် ပဘၣ်ဃ့တၢ်လၢယွၤအအိၣ်ဒီး ယွၤဒ်ကဟ့ၣ်ပှၤလၢပှၤကညီလီၤန့ၣ် တလိၣ်လၢပဃ့ဘၣ်, အသးကအိၣ်ပှၤဒီးကဟ့ၣ်ပှၤလီၤန့ၣ်. အဃိဒီးဒီပုၢ်ဝဲၢ်သ့ၣ် တနံၤညါအံၤ မ့ၢ်ပကဆိကမိၣ်သကိးလီၤ တၢ်ဂ့ၢ်အခိၣ်တီဖိလၢ ပဒိးသူပသးလၢကစၢ်ယွၤလိၣ်ဘၣ်ပှၤအလီၢ်လံဧါ. အခဲအံၤပဒိးသူပသးသ့ၣ်တဖၣ်န့ၣ်မ့ၢ်အီၤလၢ ကစၢ်ယွၤလိၣ်ဘၣ်ပှၤအလီၢ်ဧါ. တၢ်ဂ့ၢ်တၢမ့ၢ်ဝဲဒၣ် သ့ထံၣ်ယွၤလိၣ်ဘၣ်နၤအလီၢ်. တၢ်ဂ့ၢ်ခံ နမ့ၢ်ထံၣ်တၢ်လီၢ်လၢယွၤလိၣ်ဘၣ်နၤ နကကဲဘျုးလၢပှၤအဂီၢ်, ဒီးတၢ်ဂ့ၢ်သၢ အဝဲအံၤန့ၣ်မ့ၢ်ဒၣ် ပကတီဒီးပတၢ်မၤလီၤ. အဃိဒီးတဂီၤညါအံၤ လၢတၢ်ဟံးန့ၢ်သးအဂံၢ်အဘါအပူၤန့ၣ် ပကသံကွၢ်လီၤက့ၤပသးလီၤ. လၢပခရံာ်တၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပမၤသကိးတၢ်အပူၤမ့ၢ်ဂ့ၤ, လၢပဟံၣ်ပူၤဃီပူၤမ့ၢ်ဂ့ၤ, လၢပခိၣ်ပဃၢၤအပူၤမ့ၢ်ဂ့ၤ, ပှၤလိၣ်ဘၣ်ပှၤအလီၢ်န့ၣ် ပထံၣ်လံဧါ. ပမ့ၢ်တထံၣ်ပှၤလိၣ်ဘၣ်ပှၤအလီၢ်ဒ်န့ၣ် ပာ်တဘၣ်မ့ၢ်ပကကဲထီၣ်ပှၤလဲၤမၤတံာ်တာ်တၢ်, ပဆိကမိၣ်လၢ ပလဲၤမၤဂ့ၤတၢ်ဘၣ်ဆၣ်ဒီး ပာ်တဘၣ်ကကဲထီၣ်က့ၤ ပလဲၤမၤတံာ်တာ်တၢ်လၢပှၤဂီၢ်သ့လီၤ. အဃိဒီးသးပ့ၤနီၣ်တဂ့ၤ တနံၤညါအံၤကစၢ်ယွၤပာ်မူပှၤန့ၣ် မ့ၢ်ဒၣ်လၢလိၣ်ဘၣ်ပှၤအဃိလီၤ. ခီဖျိလၢ ပကမၤတၢ်ဘၣ်ဃးဒီး ပကဒိးသူလီၤပသးလၢကစၢ်ယွၤလိၣ်ဘၣ်ပှၤအလီၢ်န့ၣ်စ့ၢ်ကီး တၢ်ဒုၣ်ဒါသ့ၣ်တဖၣ်ဒ်ကမၤတံာ်တာ်ဘၣ်အိၣ်ဝဲဒၣ်အါမးလီၤ. တၢ်လၢတၢ်ကိးမံၤဒဲးန့ၣ်အိၣ်ဒီးဒုၣ်ဒါလီၤ. ဒီးလီၤလီၤဆီဆီ အဝဲသ့ၣ်ပှၤခရံာ်ဖိသ့ၣ်တဖၣ်စ့ၢ်ကီး ပအိၣ်ဒီးပဒုၣ်ပဒါလၢအမ့ၢ်ဝဲဒၣ်မုၣ်ကီၤလံၢ်နီၤ. ဒီးမုၣ်ကီၤလံၢ်န့ၣ်တအိၣ်လၢပှၤဂၤအအိၣ်ဘၣ်နီၤ, မုၣ်ကီၤလံၢ်န့ၣ်အိၣ်ဒၣ်လၢပပူၤလီၤနီၤ. မုၣ်ကီၤလံၢ်လၢအမ့ၢ်ပဒုၣ်ပဒါန့ၣ်မ့ၢ်ဒၣ် ပပှၤအလီၢ်လံၤဝဲအံၤန့ၣ်လီၤနီၤ. အဃိဒီးပပျၢ်ထီပှၤလီၢ်လံၤမ့ၢ်တန့ၢ်န့ၣ် ပဒုၣ်ပဒါဝဲအံၤန့ၣ်အိၣ်နီၤ, ဒုၣ်ဒါဝဲအံၤန့ၣ်မၤတံာ်တာ်ပှၤလၢ ပကဒိးသူလီၤပသးလၢကစၢ်ယွၤအဂီၢ်အါမးလီၤ. အဃိဒီးအလီၢ်အိၣ်ဒိၣ်မးလၢပကဘၣ်ပျၢ်ထီကိးဆၢကတီၢ်ဒဲး, အလီၢ်အိၣ်ဒိၣ်မးလီၤ လၢပဂံၢ်ပဘါပမၤတန့ၢ်ဘၣ်. အဃိဒီးတနံၤညါအံၤ မ်ကစၢ်ယ့ၣ်ၡူးခရံာ်တဲဝဲဒၣ် ဃ့တၢ်လၢကူးဘုအကစၢ်အအိၣ်, ဒ်သိးကမၢလီၤပှၤမၤတၢ်ဖိန့ၣ် အဲၣ်ဒိးတဲဝဲဒၣ် သံကွၢ်ကစၢ်ယွၤလီၤတံၢ်လီၤဆဲး, ကစၢ်ယွၤကသူနၤလၢတၢ်လီၢ်ဖဲလဲၣ်ဒီး လဲၤဒိးသူနသးတက့ၢ်. ဒီးနကကဲဘျုးလၢပှၤအဂီၢ်, ဒီးယွၤလၤကပီၤကဖျါလၢပတၢ်အိၣ်မူအပူၤန့ၣ် မ့ၢ်ပတၢ်ဒုးသ့ၣ်နီၣ်လီၤပသးလၢမုၢ်ဂီၤနၣ်ရံၣ်လၢကစၢ်ယွၤကလုၢ်ကထါန့ၣ်လီၤ. ယွၤကလုၢ်ကထါလၢယွၤဆိၣ်ဂ့ၤဃာ်အီၤဝံၤအံၤ, မ်ကလီၤဘၣ်ယၤလၢပှၤဒိကနၣ်တၢ်ဖိကိးဂၤဒဲးအလိၤ, ဒီးပှၤဒိကနၣ်တၢ်ဖိလၢဆၢကတီၢ်နၣ်ရံၣ်ခဲအံၤ နၢ်ပၢၢ်ဝဲမ့ၢ်တထီၣ်ဘး, ယွၤသးစီဆှံလၢအအိၣ်ဒီးအီၤအံၤ ကဒုးနၢ်ပၢၢ်အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါသုကိးဂၤဒဲးလၢ ယ့ၣ်ၡူးခရံာ်အမံၤလီၤ. အၤမ့ၣ်.